နၤလၢအဂ့ၤ တမူတကိး ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, တနံၤညါအံၤ ယကဘၣ်ဟဲဖးဖျါထီၣ်ကဒီး တနံၤညါအံၤဘၣ် တဟါညါအံၤ တနၤညါအံၤဃီနီၤ, ယကဘၣ်ဟဲဖးဖျါထီၣ်ကဒီး ပှၤဆှၢဃီၤတၢ်မၤဘူၣ်တဒူၣ်အမံၤနီၤ, အအံၤခါအံၤ ယဘၣ်ကိးလၢတဒူၣ်တၢ် အဝဲဒၣ်ဆှၢဃီၤဝဲဒၣ်ပှၤကညီခဲလၢာ်န့ၣ် ဃိးဂၤညါနီၤ, ဆှၢဃီၤဝဲဒၣ်န့ၣ် ပှၤအ Facebook န့ၣ် အဝဲဒၣ် သူဝဲဒၣ်အမံၤလၢ Love Peace နီၤ, Love Peace န့ၣ် အဝဲဒၣ် သွီနုာ်ဃီၤဝဲဒၣ်စ့လၢယ bank account လိၤလိၤန့ၣ်နီၤ, 8520, 8520 န့ၣ် ပှၤလၢအမၤစၢၤတၢ်သ့ၣ်တဖၣ်အမံၤအသၣ်န့ၣ်နီၤ, တိခိၣ်တဂၤန့ၣ် အမံၤလၢဒံၣ်ပ့ၤ မၤစၢၤဝဲဒၣ်တပီၢ်, တပီၢ်လၢအဝဲဒၣ် dollar Australia နီၤ, ခံဂၤတဂၤန့ၣ် တံဒါမၤစၢၤဝဲဒၣ်တပီၢ်, သၢဂၤတဂၤန့ၣ် အဲၣ်ကပီၤပၢ်မၤစၢၤဝဲဒၣ် 20, လွံၢ်ဂၤတဂၤန့ၣ် ဆၣ်ဂ့ၤပၢ်မၤစၢၤဝဲဒၣ် 50, ယဲၢ်ဂၤတဂၤန့ၣ် မုၢ်တကံပၢ်မၤစၢၤဝဲဒၣ် 10, ဃုဂၤတဂၤန့ၣ် ဒ့ယုၢ်မၤစၢၤဝဲဒၣ် 50, နွံဂၤတဂၤန့ၣ် ဒ့ၣ်ညါပၢ်မၤစၢၤဝဲဒၣ် 20, ဃိးဂၤအကတၢၢ်တဂၤန့ၣ် မ့ၢ်ဝဲဒၣ်လၢစီခ့ၤအူၣ် မၤစၢၤဝဲဒၣ် 50, ခဲလၢာ်န့ၣ် ပာ်ဖှိၣ်န့ၣ် ကဲဝဲဒၣ် လွံၢ်ပီၢ်လၢ dollar Australia နီၤ, န့ၢ်ဝဲဒၣ်လၢစ့ယိၤန့ၣ်ဒီး 8520 နီၤ, ဒီးအဝဲဒၣ် ပှၤလၢအဆှၢဃီၤစ့တဒူၣ်န့ၣ်နီၤ, အဒီတမူဒီတကိးတဆှၢညါန့ၣ်ဒီး အဝဲဒၣ်အိၣ်ဝဲဒၣ်တၢ်လီၢ်တၢ်ကျဲန့ၣ်လၢ Melbourne နီၤ, လၢ Melbourne လၢကီၢ် Australia နီၤ, အဝဲဒၣ် မၢလီၤဃာ်ယၤလၢတဲဝဲဒၣ်မၢပှ့ၤန့ၢ်ဝဲဒၣ် KNDO အဘုသးနီၤ, ခဲလၢာ်န့ၣ် 12 ထၢၣ် 12 တဲာ်န့ၣ်သ့န့ၣ်, တတဲာ်န့ၣ် ယဲၢ်ပီၢ် 80 ဒီးလီၤလၢဝဲဒၣ်စ့ 59,000 ဒီး 60 ဘူးကတုၤ 76,040 နီၤ, အဃိသတးဒီးန့ၣ်ဒီး အဝဲဒၣ်မၢလီၤဃာ်ယၤဒ်န့ၣ် ဒီးအစ့န့ၣ်အိၣ်ပိာ်က့ၤဝဲဒၣ် တမၢယဲၢ်ပီၢ် 60 န့ၣ် အဝဲဒၣ်တဲဝဲဒၣ်လၢဟ့ၣ်လီၤယၤ လၢတၢ်လဲၤတၢ်က့ၤသိပှ့ၤချါပှ့ၤအဂီၢ်န့ၣ်လီၤ. အဃိသတးဒီးအဝဲန့ၣ် ပစံးဘျုးဘၣ် ပပှၤသူၣ်ဂ့ၤသးဝါတဒူၣ်ညါအံၤ လၢအအိၣ်လၢ Melbourne လၢကီၢ် Australia အဒီတမူဒီတကိးခဲလၢာ်ဃိးဂၤဒိၣ်မးလီၤ. လၢအဝဲဒၣ် လီၣ်ဖျါထီၣ်တၢ်သူၣ်အိၣ်သးအိၣ်ဒီးဆှၢဃီၤဝဲဒၣ် ခီဖျိလၢတၢ်မၤဘူၣ်မၤတီၢ်သ့ၣ်တဖၣ်န့ၣ်လီၤ. အဃိသတးဒီးတၢ်တဝီညါအံၤဒီး ပ KNDO န့ၢ်ဘၣ်ကဒီးဘုသးဖဲအံၤ 12 တဲာ် အနီၢ်ကီၢ်န့ၣ် ယဆဲးကျိးဒီးယသုးခိၣ်နိမံၣ်မ့ၢ်န့ၢ်ဘၣ်ဖုးနီၤ, မ့ၢ်န့ၢ်ဘၣ်ဖုး တနံၤညါအံၤ ဖဲယလဲၤလၢမဲၢ်တရံးအခါန့ၣ် ဘုသးဒုးတုၤလံနီၤ, ဘၣ်ဆၣ်သနာ်က့ဒီး ခီဖျိလၢယဆဲးကျိးဒီး အဝဲဒၣ်အိၣ်လၢမုၢ်ယူၢ်နီၤ, ဟဲက့ၤတချုးဘၣ်အဃိဒီး ယဲဒၣ်ယလဲၤဟ့ၣ်လီၤပှၤဖိသၣ်လၢ border အတၢ်ဝံၤဒီး ယဟဲက့ၤကဒါက့လီၤ. ယဆိကမိၣ်သးလၢယကဘၣ်လဲၤဟ့ၣ်လီၤ KNDO အဘုသးန့ၣ် လၢခံတဘျီ ဒီးဃုာ်ဒီးပှၤဖှီၣ်ပှၤနးအဒၢးခဲလၢာ်န့ၣ် လွံၢ်ဖျၢၣ်လၢပှၤဆှၢဃီၤစ့, ယတလဲၤဟ့ၣ်ဘၣ်ဒံးဘၣ်, ယ contact ယတၢ်အိၣ်ဖှိၣ်သရၣ်ဂၤတန့ၢ်ဒံးက့ဘၣ်လၢန့ၣ်တဂၤန့ၣ်, အဃိသတးဒီးန့ၣ်ဒီး contact မ့ၢ်န့ၢ်ဒီး ယဆိကမိၣ်သးလၢယကလဲၤဟ့ၣ်လိာ်တပျၢ်ဃီ KNDO အဘုသးဝံၤဘျီန့ၣ်ဒီး အဝဲဒၣ်ပှၤဖှီၣ်ပှၤနးအဒၢးခဲလၢာ်န့ၣ် လွံၢ်ဖျၢၣ် ယကလဲၤဟ့ၣ်လိာ်, ယကလဲၤဟ့ၣ်လိာ်ဖဲန့ၣ်န့ၣ်တဘျီဃီ, အဃိသတးဒီးတနံၤညါအံၤဒီး စံးဘျုးဘၣ် ပှၤဃိးဂၤဒိၣ်မးနီၤ လၢအဆှၢဃီၤဝဲဒၣ် တၢ်မၤဘူၣ်လၢတၢ်တဘျီညါအံၤလီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.